ကဲ ဂီၤနံၤဟါနၤလၢအဂ့ၤ ကိးဂၤဒဲးနီၤ ပှၤဒိကနၣ်ဖိသ့ၣ်တဖၣ်, အခဲခဲအံၤန့ၣ် ယကတဲဘၣ်ပှၤဒိကနၣ်ဖိသ့ၣ်တဖၣ်ဘၣ်ဃးလၢ ကသံၣ်ကဖုတၢ်ဆါအဂီၢ် အသီတခါကဒီးနီၤ. ဒီးတၢ်လၢအလိၣ်သ့ၣ်တဖၣ်န့ၣ် မနုၤလဲၣ်န့ၣ် တၢတခါန့ၣ် အကဲဝဲအံသၣ်ဃိနီၤ. အံသၣ်ပအီၣ်သ့ၣ်တဖၣ်န့ၣ်နီၤ, အဝဲနဘၣ်ဃိအီၤ ကၣ်ဃ့အီၤတမ့ၢ်အိၣ်ခိၣ်ယါန့ၣ်မ့ၢ်နီၤ, ဒီးကၣ်နၢမူနၢဆှီထီၣ် ကၣ်ဃ့ထီၣ်ယါန့ၣ်မ့ၢ်နီၤ. မ့တမ့ၢ်န့ၣ် နခွဲးအီၤလၢမီခါပူၤသ့လီၤ, နဝဲဃ့အီၤလၢမီခါပူၤသ့လီၤနီၤ, ခွဲးအီၤလၢမီခါပူၤယါန့ၣ် အဝဲန့ၣ် ပှၤကိးလၢအံသၣ်ဃိလီၤ. တၢတခါ တၢ်လၢနလိၣ်, ခံခါတခါန့ၣ် အကဲတယီကမူၣ် ခံခါလီၤနီၤ. ဒီးကသံၣ်ဝဲအံၤန့ၣ် နကဘၣ်ဒုးကဲထီၣ်ဒ်လဲၣ်, နကဘၣ်မၤန့ၢ်အီၤဒ်လဲၣ်န့ၣ်, မၤန့ၢ်အံသၣ်ဒီးတယီကမူၣ်န့ၣ် ပှဲၤသိးသိးတက့ၢ်. မ့မ့ၢ်အံသၣ်န့ၣ် နဘၣ်ဃိမံအီၤ ဒီးမ့ၣ်အူ, မ့တမ့ၢ်နဘၣ်ခွဲးဃ့အီၤ, ခွဲးဃၢအီၤန့ၣ်မ့ၢ်နီၤ, လၢတပၢၤပူၤ လၢတပၢၤဒဲဖိအပူၤ ကန့ၣ်နာ်က့သ့လီၤ. ဝံၤဒီး နမ့ၢ်ဃါဃုာ်အီၤခံခါလၢာ်, ဝံၤပာ်ဃာ်အီၤလၢ ခီပညီနမၤန့ၢ်ကၢ်ဝံၤဘျီန့ၣ်, တမ့ၢ်လၢနတၢ်ဆါအိၣ်ဘၣ်နာ်က့ နမ့ၢ်မၤန့ၢ်အီၤကၢ်အံၤဝံၤလံဒီး နပာ်ဃာ်လၢတၢ်လီၢ်, တၢ်ဒၢလၢအလူၤကလံၤဂ့ၤဂ့ၤတခါခါအပူၤ, ဒီးဖဲနလိၣ်ဘၣ်အီက့ၤအီၤလၢလီၢ်ခံတဘျီလၢ်လၢ်န့ၣ် သ့ဝဲဒီးညီဝဲဒၣ်န့ၣ်လီၤနီၤ. အဝဲန့ၣ်မၤပာ်ဃာ်အီၤသ့လီၤနီၤ. ဒီးတၢ်သူကသံၣ်အကျိၤအကျဲဟီန့ၣ် နကဘၣ်သူအီၤဒ်လဲၣ်န့ၣ် မ့မ့ၢ်လၢပှၤသးပှၢ်အဂီၢ်န့ၣ် ဂုာ်ကျဲးစၢး မၤအီက့ၤကသံၣ်အဝဲအံၤဒီးအီၤတဘျီန့ၣ် တခွး, တနံၤန့ၣ်ခံဘျီတက့ၢ်. ဘၣ်ဆၣ်ဒီးတၢ်ထိၣ်တၢ်တဲာ်အလီၤတံၢ်လီၤဆဲး ဒီးကသံၣ်အံၤန့ၣ် နကဘၣ်မၤအီၤထဲလဲၣ်ထဲလဲၣ်န့ၣ်တအိၣ်ဘၣ်. နကဘၣ်မၤအီကသံၣ်အံၤန့ၣ် နကဘၣ်မၤအီထဲလဲၣ်ထဲလဲၣ်တအိၣ်ဘၣ်နီၤ. နကဘၣ်မၤအီလၢတခွးအဂီၢ်လီၤ. ထီၣ်နုာ်လီၤကသံၣ်အံၤဒီးနအီဖဲ နအီကဲန့ၣ် အဝဲ အံသၣ်ဒီးတယီဒုး, အံသၣ်ဒုးအဟီတယီဒုး အနၢဟံးနၢဟး, နဒ်လဲၣ်ဂ့ၤဒ်လဲၣ်ဂ့ၤ မၤဖဲနအီကဲန့ၣ် တဘၣ်မၤဆူၣ်တလၢတဂ့ၤနီၤ. အဝဲန့ၣ် နမၤအီကသံၣ်အံၤန့ၣ်မး, နမၤအီ နကဘၣ်မၤအီထဲလဲၣ်ထဲလဲၣ်န့ၣ် တအိၣ်ဘၣ် တၢ်ထိၣ်တၢ်တဲာ်နီၤ. နကဘၣ်မၤအီလၢတခွးအဂီၢ်လီၤ. နဖဲနုာ်လီၤကသံၣ်အံၤဒီးနအီဖဲနအီကဲန့ၣ်သ့လီၤနီၤ. လၢတခွးအဂီၢ်န့ၣ် ဖဲနုာ်လီၤကသံၣ်အံၤ မ့ၢ်ဘၣ်ဒီး တဲတၢ်ကမၣ်နီၤ. ကသံၣ်တခါအံၤန့ၣ် အဝဲ ကသံၣ်ကမူၣ်တခါအံၤန့ၣ် နမ့ၢ်ပာ်ဃုာ်အီၤတပူၤဃီ, နမ့ၢ်တပာ်ဃုာ်အီၤတပူၤဃီဘၣ်န့ၣ် နမ့ၢ်မၤအီအီၤန့ၣ် ဘျၢၣ်န့ၢ်တခါန့ၣ် နီၣ်တၢၤလၢဖးထံတခါတဘ့ၣ်နီၤ. လၢကိးလီၤဝဲ နီၣ်တၢၤဖိလၢကသံၣ်နီၣ်တၢၤန့ၣ်မးနီၤ, tablespoon န့ၣ် အဝဲန့ၣ်တခါတဘ့ၣ်, နမ့ၢ်ပာ်ဃုာ်အီၤဟီဒုး နဘၣ်မၤခံဘ့ၣ်န့ၣ်နီၤ, သ့စ့ၢ်ကီးလီၤနီၤ. နမ့ၢ်မၤကသံၣ်တခါနီၣ်တၢၤတခါ, ကသံၣ်တခါနီၣ်တၢၤတခါအံၤန့ၣ် တဘ့ၣ်န့ၣ် နထံန့ၣ် တလံာ်န့ၣ် နကဘၣ်မၤအီၤ, နကဘၣ်မၤအီၤလၢလွံၢ်ဘျီအဂီၢ်မးနီၤ. တကြၢးအါန့ၢ်လွံၢ်ဘျီဘၣ်, ဒီးစှၤန့ၢ်လွံၢ်ဘျီစ့ၢ်ကီးဘၣ်နီၤ. ဒီးနကသံၣ်ကမူၣ်အဝဲအံၤန့ၣ် နမ့ၢ်ပာ်ဃုာ်အီၤခံခါလၢာ်န့ၣ် နကဘၣ်ဘျၢၣ်န့ၢ်နီၤနီၣ်တၢၤဖိခံဘ့ၣ် လၢတခွးအဂီၢ်လီၤနီၤ. နမ့ၢ်ပာ်ဃုာ်အီၤခံခါလၢာ်နီၤ, နကဘၣ်ဘျၢၣ်န့ၢ်နီၣ်တၢၤဖိခံဘ့ၣ်. မ့မ့ၢ်နပာ်တခါလီၤဆီတခါလီၤဆီဒီး နဘၣ်မၤန့ၢ်ဝဲတခါတဘ့ၣ်န့ၣ်နီၤ ပှဲၤသိးသိးလီၤ. မ့မ့ၢ်အဖိသၣ်အဂီၢ်ဃီဒုန့ၣ် နဘၣ်ကွၢ်ဒုးအီၤဖဲကြၢးဒီးအနီၢ်ကစၢ်ဒၣ်ဝဲ လၢအသးနံၣ်ဖီခိၣ်သ့လီၤနီၤ. အီကသံၣ်ဝဲလၢဂီၤတဘျီဒီးဟါတဘျီဒီး အီဖဲနအီၣ်မ့ၤဝံၤအဆၢကတီၢ်န့ၣ်တက့ၢ်နီၤ. ဒီးဖိသၣ်ဒုး နီၣ်မ့ၢ်ဆံးတလၢဒုး နဘၣ်ထိၣ်သတြီၤနီၤ, ပှၤသးပှၢ်အီဝဲထဲန့ၣ် အဝဲဒုးအသးနံၣ်အိၣ်ထဲအံၤ အနီၣ်အိၣ်ထဲအံၤဒုး ကြၢးဘၣ်အီဝဲထဲအံၤလီၤနီၤ. မ့ၢ်အီဝဲထဲန့ၣ်ဒုး ကဆူၣ်တလၢနီၤ. ဘၣ်မနုၤဒီးဖိသၣ်ဒုးဂံၢ်ဘါစၢ်လီၤ. အဃိနဘၣ်ကွၢ်ဒုးအီၤ ဖဲကြၢးဒီးအကြၢးနီၤ. ဒီးကသံၣ်ဝဲန့ၣ် ဘၣ်လိာ်တၢ်ဆါဂ့ၢ်ဒ်လဲၣ်န့ၣ် ပှၤလၢအဘၣ်န့ၢ်ကဖုတၢ်ဆါ, ဒီးတၢ်ဆါန့ၣ် မ့ၢ်ယံာ်လၢ 5 နံၣ် 6 နံၣ်သနာ်က့န့ၣ် ကသံၣ်ဝဲန့ၣ် တၢ်အုၣ်သးအိၣ်လၢကဘျါက့ၤဝဲလီၤ. ကဘျါက့ၤဝဲသပှၢ်ကတၢၢ်လီၤနီၤ. ကသံၣ်ဝဲအံၤန့ၣ် ကမၤသံဝဲဒၣ်န့ၣ် တၢ်ဆါဃၢ်သ့ၣ်တဖၣ်, ဒီးကမၤဘျါက့ၤဝဲဒၣ်န့ၣ် ကဖုအပူၤလီၢ်သ့ၣ်တဖၣ်န့ၣ်လီၤ. နမ့ၢ်အဲၣ်ဒိးသ့ၣ်ညါလၢကသံၣ်တခါအံၤန့ၣ် မၤတၢ်ဒ်လဲၣ်န့ၣ် နမၤအီကွၢ်ကသံၣ်တခါအံၤ ခံနွံအစှၤကတၢၢ်, ဒီးနကသ့ၣ်ညါဘၣ်တၢ်လီၤဆီအိၣ်ဒ်လဲၣ်, ဒီးအမၤတၢ်ဒ်လဲၣ်န့ၣ်လီၤ. ပှၤလၢအကဖုတၢ်ဆါအိၣ်သ့ၣ်တဖၣ်န့ၣ် အတၢ်လီၤ ဝဲ အပတီၢ်မ့ၢ်ထီလံထဲလဲၣ်ထဲလဲၣ်သနာ်က့န့ၣ် ဂုာ်ကျဲးစၢးအီက့ၤကသံၣ်အဝဲအံၤ ထီဘိ ပိာ်မၤမးနီၤ ပယီၤတဲ, ဘၣ်အီက့ၤပိာ်မၤ, ဒီးနတၢ်ဆါန့ၣ် ကဘျါတုာ်ကွံာ်ဝဲဒၣ်လီၤနီၤ. မ့မ့ၢ်ကသံၣ်လၢကီၢ်မုၢ်နုာ်အကသံၣ်တကပၤန့ၣ် ဘၣ်သ့ၣ်သ့ၣ် နအီ မ့ၢ်ဘၣ်လိာ်အသးဘၣ်ဆၣ်န့ၣ် ကဘျါဝဲဖဲ 1 လါ 2 လါဒီးကဟဲက့ၤ လိာ်ကွဲကဒါက့ၤနၤသ့လီၤ. ဘၣ်မနုၤလဲၣ် တၢ်ဆါအီၤန့ၣ် အနံၣ်ယံာ်လံမးနီၤ. ဘၣ်မနုၤအဃိလဲၣ်န့ၣ် အဝဲအံၤဟဲခီဖျိသးလၢ နတၢ်ဆါဝဲန့ၣ် အပတီၢ်ထီလံအဃိလီၤ. ဘၣ်ဆၣ်န့ၣ် နအီခဲအံၤဒီး နဘျါခဲအံၤဒုး တမ့ၢ်ဘၣ်နီၤ ကသံၣ်အံၤနာ်က့ ဘၣ်နမ့ၢ်အီထီဘိဒုး ကဘျါက့ၤဝဲကယီကယီလီၤ. ကဘျါက့ၤဝဲဒီး ကဘျါဝဲပၢလီၤနီၤ. ဘျါတုၤလၢအလီၤမၢ်ကွံာ်အပတီၢ်ယါန့ၣ်မးနီၤ. ဒီး တၢ်ပလီၢ်နီၤ. ပှၤလၢကဖုတၢ်ဆါအိၣ်န့ၣ် ကဘၣ်ဟးဆှဲးတၢ်အီၣ်လၢအဟဲ, တၢ်အီၣ်လၢအဟီတလၢ, ပအံမ့ၤလၢအဆိၣ်ဆိၣ်, ဒီးတၢ်အီၣ်လၢအကိၢ်တလၢ, တၢ်အီၣ်လၢအပှ့ၤအမးသ့ၣ်တဖၣ်န့ၣ်လီၤနီၤ. ဒီးကြၢးအီၣ်ဝဲမ့ၤလၢအကပုာ်ကပုာ်, ဒီးလၢာ်လၢာ်ဖိစ့ၢ်ကီးန့ၣ်လီၤနီၤ. အဂ့ၤကတၢၢ် ကဘၣ်အီၣ်ဝဲ ကြၢးအီၣ်ဝဲတၢ်အီၣ်ဒ်န့ၣ်မးနီၤ. အီသံးတန့ၢ်ဘၣ်. ဒီးနကြၢးအီစ့ၢ်ကီးမ့ၤ, နကြၢးအီစ့ၢ်ကီးမ့ၤဘၣ်ဆၢဘၣ်ကတီၢ်, ဒီးနတဘၣ်ကိးအီၣ်မ့ၤလၢၤဘၣ်. တၢ်အီၣ်လၢနအီၣ်အဂၤမ့ၢ်တဖိးဒီးန့ၣ် တၢ်ဆါသ့ၣ်တဖၣ်န့ၣ် ကျဲးစၢးဟးဆှဲးအီၤနီၤ. မ့ၢ်သ့န့ၣ် မ့ၤချီ, အဝဲပှၤလၢအမ့ၢ်ဘၣ်မ့ၢ် ယံာ်လံတၢ်ဆါမ့ၢ်နးလံန့ၣ် ကြၢးအီမ့ၤချီနီၤ. ကကြၢးချီအီၣ်မ့ၤ, ဒီးဘၣ်ဂုာ်ကျဲးစၢးအီစ့ၢ်ကီးတၢ်လၢအန့ၢ်ဂံၢ်န့ၢ်ဘါ. အဝဲတၢ်အီၣ်လၢန့ၢ်ဂံၢ်န့ၢ်ဘါသ့ၣ်တဖၣ် ဘၣ်မနုၤမ့ၢ်တအီၣ်တၢ်အီၣ်န့ၢ်ဂံၢ်န့ၢ်ဘါဘၣ်ဒီး ပှၤလၢဘၣ်ကဖုတၢ်ဆါအံၤ မ့ၢ်ယံာ်ဘျီ အခိၣ်မူၤနၢ်မူၤသ့က့ၤ, အဂံၢ်လၢာ်ဘၣ်လၢာ်သ့က့ၤ, ဘၣ်မနုၤလၢအီၣ်တၢ်တအါတဝီယၤဘၣ်နီၤ, အီၣ်တၢ်ဒ်သိးလၢညါတန့ၢ်ဘၣ်အဃိန့ၣ်နီၤ. ဒီးပှၤလၢဟ့ၣ်ကသံၣ်တခိၣ်အံၤန့ၣ် အမံၤန့ၣ် ပှၤလၢဟ့ၣ်ကသံၣ်တခိၣ်အံၤအမံၤဒီးတၢ်ဂ့ၢ်လၢအဘၣ်ထွဲအစှၤကိၣ်န့ၣ် မ့ၢ်မတၤလဲၣ်န့ၣ်, မ့ၢ်ဒၣ်ဖါတံၢ်စီၤဖး ခဲအံၤန့ၣ် အိၣ်ဆိးတၢ်လီၢ်န့ၣ် တၢ်အုးထၣ်သဝီ သ့ၣ်ဘီဘိကရူၢ် ကီၢ်တရံးကီၢ်ဆၣ် ဒူပျဲၢ်အကီၢ်ရ့ၣ်, ဒီးခဲအံၤန့ၣ် အသးနံၣ်ဒုးအိၣ်ဝဲဒၣ်လၢ 70 လံနီၤ. ကသံၣ်အံၤန့ၣ် အဝဲမၤန့ၢ်ဝဲဖဲလဲၣ်န့ၣ် အဝဲမၤနီၣ်ဃာ်ဝဲလၢလဲလံၤအပူၤ, ဒီးဟံးန့ၢ်ဝဲဒၣ်, ဟံးန့ၢ်ဝဲကသံၣ်အံၤလၢ BBC တၢ်ကစီၣ်သန့ လၢအပူၤကွံာ်အနံၣ် 20 လံဃၣ်ဃၣ်န့ၣ်လီၤနီၤ. တမီၢ်လၢၤဘၣ်နီၤ. ဒီး BBC တၢ်ကစီၣ်အံၤ ဟံးန့ၢ်စ့ၢ်ကီးကသံၣ်အဝဲအံၤလၢ မတၤအိၣ်လဲၣ်န့ၣ် ဟံးန့ၢ်ဝဲဒၣ်လၢယိၤဒိၣ်ကီၢ်စဲၣ်အပူၤ, တၢ်မုၣ်ပှၢ်တဂၤလၢအဘၣ်တူၢ်ဝဲဒၣ်ကဖုတၢ်ဆါလၢ 6 နံၣ်အတီၢ်ပူၤတဂၤ ဘျါက့ၤဝဲဒၣ်လၢကသံၣ်တခါအံၤ ကသံၣ်အဝဲအံၤအဃိ အအိၣ်န့ၣ်လီၤနီၤ. ဒီးပှၤဆါတဂၤအံၤန့ၣ် အုၣ်အသးလၢတၢ် 6 နံၣ်အတီၢ်ပူၤန့ၣ် ပှၤလၢ တၢ်လၢသးဘၣ်တူၢ်တၢ်ဆါ လၢ 6 နံၣ်အတီၢ်ပူၤန့ၣ်မ့ၢ်နီၤ, လၢသးဘၣ်တူၢ်တၢ်ဆါတခါအံၤန့ၣ် သးအီၣ်ဘၣ်ကသံၣ်ဒုးတစှၤန့ၢ်အကလုာ် 10 ဘၣ်, တစှၤန့ၢ်အခါ 10 ဘၣ်, အမျိုး 10 ဘၣ်. ဘၣ်ဆၣ်တဘၣ်လိာ်အပတီၢ်ထဲအံၤဘၣ်နီၤ, ထဲသိးကသံၣ်တခါအံၤဘၣ်. မ့မ့ၢ်လၢကသံၣ်တခါအံၤဒုး မ့မ့ၢ်ကသံၣ်တခါအံၤန့ၣ်မ့ၢ် အဝဲန့ၣ် လၢသးအီကသံၣ်ခဲလၢာ်အကျါန့ၣ် အသဟီၣ်ဆူၣ်န့ၢ်မ့ၢ်ကသံၣ်အဂၤခဲလၢာ်လီၤနီၤ. အဃိန့ၣ် သးအီကသံၣ်ကီၤလၤ, ကီၤလၤမ့ၢ်ဂ့ၤ ပယီၤမ့ၢ်ဂ့ၤန့ၣ် တဘျါတုာ်ဒ်သိးတၢ်ခါဘၣ်. တၢ်အီၣ်န့ၣ် ဘျါ, နာ်က့န့ၣ် တလါခံလါအဝဲဟဲက့ၤဆါဒီးကဒါက့ၤန့ၣ် အိၣ်ဝဲ, ဒီးတုၤမ့ၢ်လၢတၢ်အီၣ်ကသံၣ်ခါဘျီန့ၣ် အဝဲ အတၢ်ဘျါ အဘျါတူၢ်လီၤမးနီၤ, လၢလီၢ်ခံတဘျါနီၤ, တဆါလၢအီၤနီတဘျီလၢၤဘၣ်. အဃိန့ၣ် အဂ့ၤနီၤ, အဝဲတဲဝဲ ကသံၣ်ဟဲအဝဲ အနီၢ်ကစၢ်ဒၣ်ဝဲအုၣ်အသးမးနီၤ. အဃိန့ၣ် ခဲခဲအံၤန့ၣ် ဘၣ်ဃးလၢကသံၣ်တခါအံၤဒီး ကဘၣ်ပတုာ်ဖဲလီၤနီၤ. အဝဲကသံၣ်ကဖုဒုးအိၣ်တဘျုးခါဒံးနီၤ, ကတဲဘၣ်က့ၤပှၤဒိကနၣ်ဖိသ့ၣ်တဖၣ်လၢလီၢ်ခံ အဝဲ ဆၢဂ့ၤဆၢဝါ စံးဘျုးစံးဖှိၣ်အီၤက့ၤပှၤဒိကနၣ်ဖိသ့ၣ်တဖၣ်ကိးဂၤဒဲး, မ်ယွၤဆိၣ်ဂ့ၤသု, မၤန့ၢ်အီၤက့ၤပူၤဒုၣ်ပူၤဒါ, မ်အိၣ်ဆူၣ်အိၣ်ချ့သုဝဲကိးဒံနီၢ်ဂၤဒဲးန့ၣ် မ့ၢ်တၢ်ဆၢဂ့ၤသုလၢထါညါလီၤနီၤ. ကိးဂၤဒဲးတၢ်ဘျုးလီၤ.